တၢ်ဆိန့ၣ် ပကဆၢဂ့ၤဆၢဝါလိာ်သကိးပသးလၢဂီၤလၢအဂ့ၤကိးဂၤဒဲး တၢ်ဘျုးလီၤ. ဒီးဒ်န့ၣ်အသိး ပသးအိၣ်ဆၢဂ့ၤဆၢဝါစ့ၢ်ဘၣ်စ့ၢ်ကီးက့ၤ ပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢအဝဲသ့ၣ်တဖၣ်တနံၤဘၣ်တနံၤကိးဂီၤဒဲး တၢ်ဆၢကတီၢ်မ့ၢ်တဒ်သိးဘၣ်ဆၣ်သနာ်က့န့ၣ် အဝဲသ့ၣ်တဖၣ်န့ၣ် ပာ်ဖှိၣ်သကိးအသးဒီးပှၤလၢတၢ်သးတဖျၢၣ်ဃီ လၢဆဲးကျိးန့ၢ်တီအပူၤ အဝဲသ့ၣ်တဖၣ်အဂီၢ်ဒီး တနီၤနီၤန့ၣ်ကမ့ၢ်ဝဲဒၣ် ဟါလၢအဂ့ၤ, ဒီးတနီၤနီၤန့ၣ်ကမ့ၢ်ဝဲဒၣ်နံၤလၢအဂ့ၤ, တနီၤနီၤန့ၣ်ကမ့ၢ်ဝဲဒၣ်ဂီၤလၢအဂ့ၤစ့ၢ်ကီးန့ၣ်လီၤ. မုၢ်ဂီၤဒီးကတီၢ်နၣ်ရံၣ်ဝဲအံၤ သးအိၣ်စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်နီၢ်မးလီၤ. ပာ်မူဒံးယၤ ဒီးတကးဒံးဘၣ် ပမၤသကိးဘၣ်ဒ်သိးခရံာ်စရီတၢ်ဖံးတၢ်မၤ, ဒီးဒ်တၢ်လၢ်ဖိလၢအအိၣ်ဒီးပှၤအသိး ပမၤသကိးဘၣ်တၢ်, ဒီးဒ်န့ၣ်အသိးန့ၣ် ခီဖျိလၢကစၢ်ယွၤန့ၣ်အဲၣ်ပှၤဆိၣ်ဂ့ၤပှၤအသိးန့ၣ် တဂီၤဘၣ်တဂီၤပဟဲဒီး ပာ်ဖှိၣ်ထီၣ်သကိးဘၣ်ပသးလၢမဲာ်သကိးမဲာ်ဒ်အံၤအသိးန့ၣ် အလီၢ်အိၣ်လၢပကဘၣ်စံးဘျုးကစၢ်ယွၤဖးဒိၣ်ဖးဒိၣ်စ့ၢ်ကီးန့ၣ်လီၤ. ဒီးမုၢ်ဂီၤဒီးကတီၢ်နၣ်ရံၣ်ဝဲစ့ၢ်ကီး စံးဘျုးဘၣ်စ့ၢ်ကီး ခိၣ်နၢ်လုၢ်ဒိၣ်ပှ့ၤဒိၣ်ကိးဂၤဒဲးစးလၢပၢ်သရၣ်ဒိၣ်ဒီး တၢ်အိၣ်ဖှိၣ်ဖိလံၤပျဲၢ်ဘီၣ်လၢမၤသကိးတၢ်ကိးဂၤဒဲးလီၤ. တနွံဘၣ်တနွံအဝဲဟ့ၣ်ဝဲ ပကီၢ်တၢ်ခံကယၤ ခိၣ်နၢ် ဒီးကၠိဖိမုၣ်ကၠိဖိခွါသ့ၣ်တဖၣ် လၢတၢ်ဆၢကတီၢ်ဒ်အံၤအသိးအဃိသတးန့ၣ် ပစံးဘျုးက့ၤအီၤလၢပသးဒီတဖျၢၣ်ညါစ့ၢ်ကီးန့ၣ်လီၤ. ဒီးမုၢ်ဂီၤဒီးကတီၢ်နၣ်ရံၣ်ဝဲန့ၣ် ပကမၤလိသကိးဝဲဒၣ် ကစၢ်ယွၤအကလုၢ်ကထါဒ်တမ့ၢ်တၢ်အသီဘၣ်, မ့ၢ်ဒၣ်တၢ်အလီၢ်လံၤလီၤ. ဒီးမ့ၢ်စ့ၢ်ကီးတၢ်လၢ ကဟ့ၣ်ဂံၢ်ဘါလီၤက့ၤယသး ဒီးဒ်န့ၣ်အသိး ကမ့ၢ်ဒၣ်တၢ်လၢအဒုးသ့ၣ်နီၣ်ထီၣ်သကိးက့ၤ ပဝဲယွၤအပှၤဂီၢ်မုၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ယဃုထၢထီၣ်ဝဲဒၣ်လံာ်စီဆှံ ဒီးယဖးဝဲဒၣ်လံာ်စီဆှံတဆၢဘၣ်တဆၢဒီး ဖဲလၢယဖးလံာ်စီဆှံဒီးယထံၣ်ဝဲဒၣ်လၢလံာ်ယိၤဟၣ်အဆၢဒိၣ် 8 အဆၢဖိ 32 ဖဲန့ၣ်ဒီး အဝဲမ့ၢ်ဝဲဒၣ် ပသးစၢ်သ့ၣ်တဖၣ်မီထိၣ်လၢလံာ်စီဆှံတဆၢဝဲအံၤ, ဒီးဖဲန့ၣ်ယဖးဒီးယသးစဲလၢလံာ်စီဆှံတဆၢဝဲအံၤအဖီခိၣ်ဒီး ယဟံးန့ၢ်အီၤ, ဒီးလၢလံာ်စီဆှံတဆၢဝဲအဖီခိၣ်ဒီး ယဟံးန့ၢ်အီၤဒီး ယပာ်လီၤဝဲဒၣ်တၢ်ဂ့ၢ်ခိၣ်တီလၢအမ့ၢ်ဝဲဒၣ် ပတၢ်မ့ၢ်တၢ်နီၢ်နီၢ်လီၤ. ပတၢ်မ့ၢ်တၢ်နီၢ်နီၢ်, ပဝဲကိးဂၤဒဲးန့ၣ် ပအိၣ်ဒီးပတၢ်မ့ၢ်တၢ်ကိးဂၤဒဲးလီၤ. 2025 ပလဲၤခီဖျိအီၤ, ခီဖျိလၢယွၤအဘျုး ပှၤတနီၤနီၤကအဲၣ်ဒိးအိၣ်မူဘၣ်ဒံးအီၤလၢ 2026 ဒံးဘၣ်ဆၣ်သနာ်က့ ခီဖျိလၢတၢ်ဆူးတၢ်ဆါမၤတံာ်တာ်အီၤ, ဒီးခီဖျိလၢတၢ်ဂ့ၢ်အကလုာ်ကလုာ်အဃိသတးန့ၣ် အဝဲသ့ၣ်တဖၣ်န့ၣ် တအိၣ်မူဘၣ်ဝဲဒ်သိးပှၤန့ၣ်ကအိၣ်ဝဲဒၣ်စ့ၢ်ကီးလီၤ. ပဝဲသ့ၣ်တဖၣ်န့ၣ် ပအိၣ်မူဘၣ်ဒံးဝဲဒီးပခီဃီၤဘၣ်ဆူလၢ 2026 အပူၤ တလးဖဲ 23 သီ အဝဲအံၤ မ့ၢ်ဝဲဒၣ်တၢ်ဆိၣ်ဂ့ၤလၢပဝဲကိးဂၤဒဲးစ့ၢ်ကီးန့ၣ်လီၤ. ခီဖျိလၢပတၢ်လဲၤခီဖျိဝဲအံၤအပူၤနီၤ, 2025 ပတၢ်လဲၤခီဖျိန့ၣ် တနီၤနီၤန့ၣ်ကမ့ၢ်ဝဲဒၣ်လၢအခၣ်, တနီၤနီၤန့ၣ်ကမ့ၢ်ဝဲဒၣ်လၢအဆၢ. ပတၢ်လဲၤခီဖျိအဖီခိၣ်န့ၣ် တဂၤဒီးတဂၤတဒ်သိးလိာ်အသးဘၣ်. ဒီးလၢပတၢ်လဲၤခီဖျိဝဲအံၤအဖီခိၣ်န့ၣ် ခီဖျိယပာ်လီၤဝဲဒၣ်ပတၢ်မ့ၢ်တၢ်နီၢ်နီၢ်န့ၣ် ပတၢ်လဲၤခီဖျိတ့ၢ်ဝဲန့ၣ် လၢပှၤဂၤအဂီၢ်စ့ၢ်ကီးန့ၣ် ကဲဘျုးကိးဂၤ, ဒီးဒ်န့ၣ်အသိးလၢပဂီၢ်စ့ၢ်ကီးန့ၣ် လီၤသးမံဂၤနီၤ, ဒီးဒ်န့ၣ်အသိး မ့တမ့ၢ်န့ၣ်လၢ ပလဲၤခီဖျိတ့ၢ်အီၤအံၤန့ၣ် ပကဘၣ်မၤဂ့ၤထီၣ်က့ၤအီၤန့ၣ် အဝဲမ့ၢ်ဒၣ် မုၢ်ဂီၤဒီးကတီၢ်နၣ်ရံၣ်ဝဲန့ၣ် ပကဒုးသ့ၣ်နီၣ်ထီၣ်သကိးက့ၤပသးလၢတၢ်ဂ့ၢ်ဝဲအံၤအဖီခိၣ်စ့ၢ်ကီးန့ၣ်လီၤ. ပကအိၣ်ဒီးပတၢ်မ့ၢ်တၢ်နီၢ်နီၢ်န့ၣ် ပှၤသးပှၢ်တၢ်ကတိၤစံးဝဲဒၣ်လၢ ပမံမ့ၢ်ဟးဂီၤန့ၣ် ဟးဂီၤန့ၣ်ဒီးပကစၢ်ဒီတဂၤညါန့ၣ်လီၤ. အဃိသတးန့ၣ် အဝဲအံၤန့ၣ်မ့ၢ်ဝဲဒၣ် မိၢ်ပၢ်ဖံဖုသ့ၣ်တဖၣ်တဲတ့ၢ်ပှၤနီၤ, ပတၢ်မ့ၢ်တၢ်တဘျီတခီၣ် ပဝဲသ့ၣ်တဖၣ်တဂၤဒီးတဂၤ ခီဖျိလၢပတၢ်စံးတၢ်ကတိၤမ့ၢ်ဂ့ၤ, ပတၢ်ပာ်သူၣ်ပာ်သးသ့ၣ်တဖၣ်အဖီခိၣ်မ့ၢ်န့ၣ် ပတၢ်မ့ၢ်တၢ်သ့ၣ်တဖၣ်န့ၣ် ဖျါထီၣ်ဝဲဒၣ်သ့စ့ၢ်ကီးလီၤ. အဃိသတးန့ၣ်လၢပတၢ်အိၣ်မူအပူၤ ပလုၢ်လၢ်သကဲးပဝးသ့ၣ်တဖၣ်စ့ၢ်ကီးန့ၣ်မ့ၢ်ဝဲဒၣ် တၢ်ကါဒိၣ်တမံၤစ့ၢ်ကီးန့ၣ်လီၤ. အဃိသတးန့ၣ် လၢတၢ်ဂ့ၢ်ဝဲအဖီခိၣ်န့ၣ် ယပာ်လီၤဝဲဒၣ်တၢ်ဂ့ၢ်ဒ်လာ်အံၤအသိးစ့ၢ်ကီးန့ၣ်လီၤ. တၢ်ဂ့ၢ်တၢတဘီန့ၣ် မ့ၢ်ဝဲဒၣ် ပကဘၣ်တဲဝဲဒၣ်တၢ်မ့ၢ်တၢ်တီလီၤ. ပကအိၣ်ဒီးပတၢ်မ့ၢ်တၢ်နီၢ်နီၢ်န့ၣ် တၢ်စံးတၢ်ကတိၤလၢအမ့ၢ်တၢ်မ့ၢ်တၢ်တီန့ၣ်မ့ၢ်တၢ်ကါဒိၣ်လီၤ. ကလီၤဝါဖိန့ၣ်တဲဝဲဒၣ်လၢ tell the truth, ကဘၣ်တဲဝဲဒၣ်တၢ်မ့ၢ်တၢ်တီလီၤ. ပယီၤဖိအတၢ်ကတိၤတဲဝဲတဖျၢၣ်လၢ တဲဝဲဒ်လဲၣ်န့ၣ် တဘျီတခီၣ်ပတိၤတၢ် မ့ၢ်တသ့မ့ၢ်တဘၣ်န့ၣ် လီၤဂာ်လၢ ပဟးတဲပှၤဂၤလၢတမုာ်တလၤသ့ၣ်တဖၣ်. အဃိသတးန့ၣ် ပယီၤဖိအတၢ်ကတိၤတဖျၢၣ်တဲဝဲလၢ မပြောတတ်ရင်ဆဲနီၤ, ပကတိၤတၢ်မ့ၢ်တဘၣ်န့ၣ် လီၤဂာ်ဒီး ပစိာ်ပှၤဂၤလီၤနီၤ. အဃိသတးန့ၣ် တဘျီတခီၣ်လၢပတၢ်ဖံးတၢ်မၤအပူၤ ပကအိၣ်ဒီးပတၢ်မ့ၢ်တၢ်အဂီၢ်န့ၣ် ပကဘၣ်တဲတၢ်တၢ်မ့ၢ်တၢ်တီလီၤ. အဃိသတးန့ၣ်လၢ ပတၢ်ဖံးတၢ်မၤအပူၤမ့ၢ်ဂ့ၤ, ဒီးလၢ တၢ်ဖံးတၢ်မၤလၢပဆၢတဲာ်အီၤလၢပကမၤအီၤလၢ ပကမၤလီၤန့ၣ် အဃိသတးလၢ ပတၢ်ဖံးတၢ်မၤအပူၤန့ၣ် ပတၢ်ကဘၣ်ထွဲဒီးပှၤအါမးနီၤ. အဃိသတးလၢပတၢ်ဖံးတၢ်မၤအပူၤန့ၣ် ပကဘၣ်တဲတၢ်မ့ၢ်တၢ်တီလီၤ. ပမ့ၢ်တတဲတၢ်မ့ၢ်တၢ်တီန့ၣ် ပှၤလၢကမၤသကိးတၢ်ဒီးပှၤန့ၣ် မၤဝဲဒၣ်တမုာ်ဘၣ်, တပျီၣ်စ့ၢ်ကီးဘၣ်. ဒီးဒ်န့ၣ်အသိး လၢပကစဲးမၤအီၤအဂီၢ်စ့ၢ်ကီးန့ၣ် ကမ့ၢ်လၢ ရေရှည်အတွက်န့ၣ် အဆင်ကတပြေပါပေါ့နော်. အဃိသတးန့ၣ် လၢပကဘၣ်တဲတၢ်မ့ၢ်တၢ်တီလၢပတၢ်ဖံးတၢ်မၤအဖီခိၣ်စ့ၢ်ကီးန့ၣ် ကအိၣ်ဝဲဒၣ်အါမးစ့ၢ်ကီးလီၤ. အဃိသတးန့ၣ် ယနီၢ်ကစၢ်ဒၣ်ယဲလီၤ. လၢယဖးဝဲဒၣ် လံာ်စီဆှံတီဝဲအဖီခိၣ်ဒီး ယဆိကမိၣ် ယမံဒီးယဆိကမိၣ်နီၤ, ပကဘၣ်တဲတၢ်မ့ၢ်တၢ်တီ ပအိၣ်ဒီးပတၢ်မ့ၢ်တၢ် ပကအိၣ်ဒီးပတၢ်မ့ၢ်တၢ်နီၢ်နီၢ်န့ၣ်, ယဲဒ်ယတၢ်အိၣ်မူနီၤ, ယတၢ်အိၣ်မူဒ်ပှၤအဂၤဒ် မ့ၢ်လၢဖဲအံၤဒ်ကတသ့ၣ်ညါဘၣ်နီၤ. ဘၣ်ဆၣ်သနာ်က့လၢမုၢ်ဂီၤဒီးကတီၢ်နၣ်ရံၣ်ခဲန့ၣ် ပထံၣ်ဘၣ်ဝဲဒၣ်ပမိၢ်လုၢ်ဒိၣ်ပှ့ၤဒိၣ်, မ့မ့ၢ်ပကိးလၢ ပဝဲန့ၣ် လီၤလၢပမုၢ်ဂၤဘၣ်နီၤ. ခဲအံၤန့ၣ်အိၣ်လၢပသိးပကျါလီၤ ပသရၣ်မုၣ်တံၢ်စ့ဝဲဖီ, အဝဲန့ၣ်လၢတဘျီခါန့ၣ် မၤတံာ်တာ်လၢပမိၢ်လံာ်စီဆှံကၠိလီၤ. ဒ်မ့ၢ်ဝဲဒၣ်ပမိၢ်လုၢ်ဒိၣ်ပှ့ၤဒိၣ်တဂၤလီၤ. အဝဲဒ်ကသ့ၣ်ညါယဂ့ၢ်ယကျိၤလီၤတံၢ်လီၤဆဲးလီၤ. သိၣ်လိဘၣ်ယၤလၢမုၢ်စူၣ်ဖိ လၢယထီၣ်မုၢ်စူၣ်အခါ အဝဲသိၣ်လိဘၣ်ယၤ, ဟံးစုနဲၣ်ကျဲယၤ, အဝဲဒ်သ့ၣ်ညါယဂ့ၢ်လီၤတံၢ်လီၤဆဲးလီၤ. ဒီးမ့ၢ်တဲလၢ ပဘူးပတံၢ် ဒီးအဝဲန့ၣ် ပမုၢ်ဂၤစ့ၢ်ကီးန့ၣ် ပတဲအီၤသ့စ့ၢ်ကီးလီၤနီၤ. အဃိသတးန့ၣ် ယနီၢ်ကစၢ်ဒၣ်ယဲနီၤ, တဂီၤညါအံၤ ယတၢ်မ့ၢ်တၢ်န့ၣ် ယတတဲပူလၢပှၤဂၤအမဲာ်ညါနီတဘျီဘၣ်. ယဟဲမၤတၢ်ဖဲအံၤနီၤ, ယဂ့ၢ်ယကျိၤဘၣ်ဃးလၢ family ခံန့ၣ် ယတတဲပူနီတဘျီဘၣ်. ဘၣ်ဆၣ်သနာ်က့န့ၣ် ခီဖျိလၢမုၢ်ဂီၤဒီးကတီၢ်နၣ်ရံၣ်ဝဲန့ၣ် ယွၤသးစီဆှံန့ၣ်ထိးဘၣ်ယသးလၢယကဘၣ်တဲတၢ်မ့ၢ်တၢ်တီ ခီဖျိလၢယဟံၣ်ဖိဃီဖိစ့ၢ်ကီးလီၤနီၤ. အဃိသတးန့ၣ် ယ family ခံန့ၣ် ပှၤတနီၤတသ့ၣ်ညါဘၣ်. ဒီးယဟဲမၤသကိးတၢ်ဒီးယပုၢ်ဒ့မုၣ် ယပုၢ်ဒ့ခွါသ့ၣ်တဖၣ်စ့ၢ်ကီး ယတတဲပျးဘူးအီၤလၢယဂ့ၢ်နီတဘျီဘၣ်. ယဲန့ၣ် ယမ့ၢ်တဲလိၤလိၤန့ၣ် တဂီၤညါအံၤန့ၣ် ကစၢ်ယွၤန့ၣ်ထိးဘၣ်ဝဲဒၣ်သးစီဆှံအသးလၢယကဘၣ်တဲဖျါထီၣ်ဝဲဒၣ်ယတၢ်မ့ၢ်တၢ်လီၤ. အဃိသတးန့ၣ် ယအဲၣ်ဒိးတဲယတၢ်မ့ၢ်တၢ်လၢ ယ family ခံအဂီၢ်န့ၣ် ယၤန့ၣ် မ့ၢ်တဲလိၤလိၤန့ၣ် မ့ၢ်ဝဲဒၣ် broken family လီၤ. ယမိၢ်ဒီးယပၢ်န့ၣ်လီၤဖး, လီၤဖးဖဲလၢ ယအိၣ်ဝဲဒၣ် ယအိၣ်ဆံးဆံးဖိလီၤ, ယတသ့ၣ်ညါတၢ်နီတမံၤဘၣ်. အဃိသတးန့ၣ် ယဲန့ၣ်ယမ့ၢ်ဒၣ် broken family တဂၤလီၤ. ယ trauma သ့ၣ်တဖၣ်န့ၣ်န့ၣ် အိၣ်ဝဲဒၣ်အါမးလီၤ. ယတတဲပျးဘူးပှၤနီတဂၤဘၣ်. အဝဲတဂီၤညါအံၤမ့ၢ်တၢ်ဆိကတၢၢ်လၢယဂီၢ်, ယပာ်သူၣ်ပာ်သးဘၣ်နီၤ, ယကဘၣ်တဲဖျါထီၣ်ယတၢ်မ့ၢ်တၢ်တီလီၤနီၤ. အဃိသတးန့ၣ် ယမိၢ်ဒီးယပၢ်န့ၣ်လီၤဖးန့ၣ် ယတသ့ၣ်ညါတၢ်နီတမံၤဘၣ်ဘၣ်နီၤ. ပဖိသၣ်လီၤဘၣ်နီၤ, ဖိသၣ်လီၤ. ယမိၢ်န့ၣ် အဝဲထီၣ်ဘၣ်န့ၣ် အသးအိၣ်ဆၣ်ဆၣ်ဖိလီၤ. ကအိၣ်ဒၣ် 15 ထံၣ်န့ၣ်လီၤ. ပှၤမိၢ်ပၢ်သ့ၣ်တဖၣ်ဖျီအီၤလီၤဘၣ်နီၤ. မိၢ်ပၢ်သ့ၣ်တဖၣ်န့ၣ် ဖျီအီၤလီၤ အကစၢ်တဲာ်ဝဲဒၣ်ဘၣ်. အဝဲသ့ၣ်တဖၣ်ခီဖျိလၢမိၢ်ပၢ်သ့ၣ်တဖၣ်ဖျီအဃိသတးန့ၣ် အဝဲသ့ၣ်တဖၣ်ကဘၣ်အဲၣ်လီၤ. ဒီးဒ်န့ၣ်အသိး ယပၢ်ဒ်ညါပှၢ်န့ၣ် ယမိၢ်ဘၣ်နီၤ. နာ်က့ဒ်လဲၣ်ဂ့ၤဒ်လဲၣ် ပပၢ်န့ၣ်ပပၢ်လီၤနီၤ. အဃိသတးန့ၣ် တဘျီတခီၣ်န့ၣ် ယတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်န့ၣ် အိၣ်လၢယသးပူၤအါမးလီၤ. ယ trauma သ့ၣ်တဖၣ်န့ၣ် န့ၣ်အါမးလီၤ. ဘၣ်ဆၣ်သနာ်က့တတဲဘၣ် ယပာ်လၢယသးပူၤလီၤဘၣ်နီၤ. အဃိသတးန့ၣ် တဘျီတခီၣ် ယ family ခံန့ၣ် ယကတဲဖျါထီၣ်တုၤဒၣ်လဲာ်ဘျီခီၣ် ယတဲအီၤတထီၣ်ဖျဲးဘၣ်အိၣ်ဝဲဒၣ်စ့ၢ်ကီး. အဃိသတးန့ၣ် တဂီၤညါအံၤန့ၣ် ကစၢ်ယွၤန့ၣ် ယဃ့အီၤတၢ်ဂံၢ်တၢ်ဘါလၢယကဘၣ်တဲဖျါထီၣ်ဝဲဒၣ် ယတၢ်မ့ၢ်တၢ်ဝဲအံၤဘၣ်နီၤ. ဒီးယပၢ်န့ၣ် ယမိၢ်ဒီးယပၢ်န့ၣ် အဝဲသ့ၣ်တဖၣ်န့ၣ်မ့ၢ်ဝဲဒၣ် မိၢ်လုၢ်ပၢ်လၢ်လီၤနီၤ. လၢအဝဲသ့ၣ်တဖၣ်ထီၣ်ပှၢ်ခါန့ၣ် ဒီးတုၤမ့ၢ်တဲလၢအဖုၣ်ဒီးတဆီဘၣ်တဆီဒီးယမိၢ်န့ၣ် အဝဲန့ၣ် ခီဖျိလၢ ယပၢ်န့ၣ်မ့ၢ်ပှၤတဂၤလၢအီတၢ်ထံတၢ်နိဒီး တဘၣ်လီၢ်ဘၣ်စးလၢဒီပုၢ်ဒီဝဲၢ်သ့ၣ်တဖၣ်အံၤအဃိသတးန့ၣ် အဝဲန့ၣ်လီၤဖးဝဲဒၣ်လၢတၢ်ဂ့ၢ်ဝဲအံၤလီၤနီၤ. ဒီးယဲန့ၣ် ယမ့ၢ်တဲလၢယ broken family ဘၣ်ဆၣ်သနာ်က့ဒီး ယဒိးန့ၢ်ဘၣ်တၢ်အဲၣ်လၢယဖံအိၣ်, ယဖံယမိၢ်ဒီးလၢမုၢ်ဂၤဖါတံၢ်သ့ၣ်တဖၣ်အိၣ် လၢပှဲၤ ယမ့ၢ်တဲလၢအသ့စ့ၢ်ကီးန့ၣ် သ့ဝဲလီၤနီၤ. အဃိသတးန့ၣ် ယမိၢ်ဒီးယပၢ်န့ၣ် ခီဖျိအဝဲလီၤဖးဒ်န့ၣ်အဃိသတးန့ၣ် ယဲန့ၣ် ယတဒိးန့ၢ်ဘၣ်ယပၢ်တၢ်အဲၣ်ဘၣ်, ယတဒိးန့ၢ်ဘၣ်ယပၢ်တၢ်အဲၣ်လၢလၢပှဲၤဘၣ်. ယမ့ၢ်တဲနီတစဲးစ့ၢ်ကီးသ့ဝဲဒၣ်လီၤ. စးလၢယကဲထီၣ်ဝဲဒၣ် ယသ့ၣ်ညါလီၤယသးန့ၣ် အပၢ်လၢတၢ်ကတိၤဖိဝဲတဖျၢၣ်န့ၣ် ယတကိးဘူးဘၣ်နီတဘျီဘၣ်န့ၣ် ယတဲသ့စ့ၢ်ကီးနီၤ. အဃိသတးန့ၣ် ပှၤဂၤကိးဘၣ်ဝဲဒၣ်ပၢ် ယဲန့ၣ် ယတကိးဘၣ်ယပၢ်ဘၣ်မ့ၢ်နီၤ. ယပၢ်န့ၣ်တမ့ၢ်လၢသံဘၣ်အိၣ် ဘၣ်ဆၣ်သနာ်က့ကဲလၢ broken family ဒ်န့ၣ်အသိးအဃိသတးန့ၣ် ပတထံၣ်ဘၣ်အီၤဘၣ်, ဒီးအဝဲစ့ၢ်ကီးလၢတဟဲအိၣ်ကိးပှၤဘၣ်မ့ၢ်နီၤ, တဟဲဘၣ်, ဒီးကဟဲဝဲစ့ၢ်ကီးလၢတၢ်ကီတၢ်ခဲအိၣ်, ဒီးယမိၢ်စ့ၢ်ကီးလၢဒ်န့ၣ်လီၤမ့ၢ်နီၤ. ဘၣ်ဆၣ်သနာ်က့န့ၣ် လၢယပၢ်အမိၢ်န့ၣ် အဝဲအဲၣ်ပှၤ, ဒီးယပၢ်အဒီပုၢ်ဒီဝဲၢ်သ့ၣ်တဖၣ်န့ၣ် ဖဲန့ၣ်န့ၣ် အဝဲသ့ၣ်တဖၣ်န့ၣ်မ့ၢ်ဒၣ် ပှၤလၢ ပှၤသဘျ့မ့ၢ်နီၤ, မုၣ်ကနီၤပုၢ်သးခွါ, ဒီးအဝဲသ့ၣ်တဖၣ်န့ၣ် အဖိဒိၣ်လၢယၤစူၢ် ယၤအဃိသတးန့ၣ် အဝဲသ့ၣ်တဖၣ်န့ၣ် အဝဲစ့ၢ်ကီးလၢ အဲၣ်ဒိးဟဲအိၣ်သကိးယၤ ဘၣ်ဆၣ်သနာ်က့ ခီဖျိတၢ်ဂ့ၢ်အကလုာ်ကလုာ်န့ၣ် အဝဲသ့ၣ်တဖၣ်စ့ၢ်ကီးဟဲဝဲတဘူၣ်ဘၣ်နီၤ. ဘၣ်ဆၣ်သနာ်က့ အဝဲသ့ၣ်တဖၣ်အဲၣ်ယၤ လၢသဝီလၢလီၢ်ယံၤ ဘၣ်ဆၣ်သနာ်က့န့ၣ် အဝဲသ့ၣ်တဖၣ်န့ၣ် ဒ်သိးလၢ မိၢ်ဘိသ့ၣ်တဖၣ်န့ၣ် အဝဲဟ့ၣ်ယၤတုၤဘၣ်နီၤ, အဝဲသ့ၣ်တဖၣ်အဲၣ်ဆၢယၤဒ်န့ၣ်, ယပၢ်မံဒ်လဲၣ်ဒ်လဲၣ်ဂ့ၤန့ၣ် လၢယပၢ်အဒီပုၢ်ဝဲၢ်တခီပၤန့ၣ် အဝဲန့ၣ်အဲၣ်ယၤလၢလၢပှဲၤပှဲၤလီၤ. ဒီးယဖံသ့ၣ်တဖၣ်န့ၣ် အဲၣ်ယၤလၢလၢပှဲၤပှဲၤလီၤ. ဒီးယပၢ်ဝဲန့ၣ်ဟးဒၣ်လၢအကစၢ်အကျိာ်လီၤ. မ့ၢ်ပှၤဒၣ်လၢအီတၢ်ထံတၢ်နိ ဟးလၢအကျဲဃုထၢ လၢအကျဲလၢအဖဲတၢ်ဘၣ်အသးလီၤ. မၤဝဲဒၣ် တုၤလၢပမ့ၢ်တဲန့ၣ် တုၤအသု 10 လီၤ. အသံခါန့ၣ်ယအိၣ်ဝဲဒၣ် 12 နံၣ် ယထီၣ်ဃုတီၤ, ဖဲန့ၣ် အဝဲသံဒၣ်လဲာ်ဒီးမးနီၤ, အဝဲန့ၣ်မ့ၢ်ပှၤတဂၤလၢ ခီဖျိလၢ လဲၤဖဲအသးလူၤဖဲအသးသံဒၣ်လဲာ်န့ၣ် တသံလၢအသဝီဘၣ်, ကဘၣ်ဟးသံလၢပှၤဂၤအသဝီလီၤ. ဟးမၤတၢ်ဒီးဟဲက့ၤဒီးသံလီၤလၢပှၤဂၤသဝီလီၤဘၣ်နီၤ. အဝဲအံၤန့ၣ် ဒီးဖဲန့ၣ်န့ၣ် ပှၤဟဲတဲပှၤဘၣ်နီၤ, ယမုၢ်ဂၤန့ၣ် ဟဲတဲနပၢ်န့ၣ်တအိၣ်လၢၤဘၣ် ဒ်ဒ်န့ၣ်, ဘၣ်ဆၣ်သနာ်က့န့ၣ် ယဖံန့ၣ်တဲလၢယၤတၢ်ကတိၤတဘီလီၤ. လဲၤတဂ့ၤ, ပှၤမ့ၢ်ဟဲကိးသုန့ၣ်လဲၤတဂ့ၤ. ယမိၢ်န့ၣ်တဲယၤ နပၢ်နကစၢ်လီၤ, ကွၢ်လၢနသး 12 နံၣ်ဆိဒီး နဆိဖၠါတၢ်တသ့ဘၣ်မ့ၢ်နီၤ, နကစၢ်ဆိဖၠါလီၤနသးတသ့ဘၣ်, နကဘၣ်လဲၤဧါ နဘၣ်တလဲၤဧါ, ဒီး နတသ့ၣ်ညါနပၢ်အတၢ်အဲၣ်နီတစဲးဘၣ်, ဒီးနတကိးပှၤနပၢ်လၢအပၢ်နီတဘီဘၣ်ဆိဒီး နကလဲၤန့ၣ်တမ့ၢ်တၢ်ညီလၢနဂီၢ်ဘၣ်. နမုၢ်ဂၤသ့ၣ်ဆၢဒ်ဟဲကိးနၤ ပကလဲၤနီၤ, ဘၣ်ဆၣ်သနာ်က့ ယဖံန့ၣ်တဲယၤတဘီလီၤ လဲၤတဂ့ၤ. ယဖံအန့ၣ်အဝဲအဲၣ်ယၤယအိၣ်ဒီးလၢယအိၣ် 3 နံၣ်ဖိအခါဘၣ်နီၤ, လဲၤတဂ့ၤနီၤ. ဒီးဖဲန့ၣ်န့ၣ် ယမိၢ်ဘၣ်နီၤ, ယမိၢ်တဲယၤလီၤ, ကွၢ်လီၤပှၤဖိသၣ်အသးလီၤ, မ့ၢ်သးအဲၣ်ဒိးလဲၤန့ၣ်လဲၤ, ဘၣ်ဆၣ်သနာ်က့န့ၣ် ဖဲန့ၣ်ဘၣ်လၢယထီၣ်ကၠိအဆၢကတီၢ်ဒီး ယတလဲၤလၢၤဘၣ်, ယအိၣ် ယမၤလိတၢ်ဒီးယတလဲၤလၢၤဘၣ်, ဒီးလၢပှၤဂၤသဝီဆူၣ်ဒီးယံၤဘၣ်နီၤ, ဒီးဖဲန့ၣ်ယတလဲၤဖံးဘၣ်. ဘၣ်ဆၣ်သနာ်က့န့ၣ် ယပၢ်န့ၣ် အဝဲ မ့ၢ်ဘၣ်တဲလၢ ပတၢ်ကတိၤန့ၣ် မ့ၢ်အၢထဲလဲၣ်ထဲလဲၣ်ဘၣ်ဆၣ်န့ၣ် လၢအဝဲအသးကသံဝဲကတီၢ်န့ၣ် အဝဲပာ်တ့ၢ်န့ၢ်ယၤမၤပိာ်တံၢ်ဖိတဘ့ၣ် ပာ်တ့ၢ်န့ၢ်ယၤဒ်သိးလၢ သးဖိမုၣ်ကထီၣ်ကၠိအဂီၢ်, သးဖိမုၣ်န့ၣ် မ့ၢ်ဒ်န့ၣ် ပှၤဘၣ်ဆှၢအီၤမ့ၢ်နီၤ, တုၤယၤတီၢ်တဆံကဘၣ်ဖျိဝဲဒၣ်ဘၣ်နီၤ, အဝဲတဲဃာ်တၢ်ကတိၤ သးဖိမုၣ်န့ၣ် တၢ်မ့ၢ်ဒ်လဲၣ်န့ၣ် သးဖိမုၣ်န့ၣ် မ့ၢ်ပှၤဆှၢအီၤတုၤလၢတီၢ်တဆံကဘၣ်ဖျိဝဲသးန့ၣ် မၤပိာ်တံၢ်ဝဲန့ၣ် ပှၤလဲၤဟံးန့ၢ်ယၤတၢ်လၢအန့ၢ်ဘၣ်နီၤ, ယမုၢ်ဂၤလဲၤဟံးန့ၢ်ယၤ နဖိမုၣ်ထီၣ်ကၠိန့ၣ် နပၢ်မၤပိာ်တံၢ်န့ၢ်အဒံကါဘၣ်နီၤ, အလိၣ်ဘၣ်န့ၣ်န့ၣ် ဖဲန့ၣ်န့ၣ် ပှၤဟဲက့ၤစိာ် ယပၢ်သ့ၣ်န့ၣ် ပှၤဟဲက့ၤစိာ်မ့ၢ်န့ၣ်န့ၣ် ဟဲက့ၤစိာ်တၢ်လုၢ်ဒိၣ်ပှ့ၤဒိၣ်လၢအမ့ၢ်ဒၣ်မၤပိာ်တံၢ်ဖိတဘ့ၣ်, မၤပိာ်တံၢ်န့ၣ်ခဲန့ၣ်အိၣ်လၢယအိၣ်လီၤ, ယသ့ဃာ်လီၤ, ပှၤဟဲဟံးတ့ၢ်ဃာ်လၢယၤလီၤဘၣ်နီၤ. ဒီးဖဲန့ၣ်ယတဲ ယပၢ်နီၤ အတၢ်မ့ၢ်တၢ်မ့ၢ်ဒ်လဲၣ်ဒ်လဲၣ်န့ၣ် လၢယဂီၢ်န့ၣ် အဝဲအံၤ တၢ်သးမံလၢယဂီၢ်တခါလီၤဘၣ်နီၤ. နပၢ်ဒီးနကစၢ်လီၤ, မ့ၢ်ဒ်လဲၣ်ဒ်လဲၣ်ဂ့ၤန့ၣ် ပပၢ်လီၤနီၤ. အဃိသတးန့ၣ် တဘျီတခီၣ်ယတၢ်မ့ၢ်တၢ်ယကဘၣ်တဲဖျါထီၣ်န့ၣ် ကီဝဲခဲဝဲဒိၣ်မးနီၤ, ကီဝဲခဲဝဲဒိၣ်မးလီၤ. ယမိၢ်စ့ၢ်ကီးန့ၣ် ကဘၣ်ယိကၢ်က့ၤဝဲ ကဘၣ်ယိကၢ်လၢအသးစၢ်စၢ်ဖိခါဘၣ်နီၤ. ယမိၢ်န့ၣ် ယမ့ၢ်ဘၣ်တဲန့ၣ် အသးစၢ်န့ၣ် သရၣ်မုၣ်ဒံစ့ဝဲဖီဒံးနီၤ, အဝဲအသးစၢ်ဒံးနီၤ. အခဲအံၤန့ၣ် အဝဲကဘၣ်အိၣ်တ့ၢ် မုၣ်ကမဲတဂၤန့ၣ် အဝဲအသးစၢ်ဖိလီၤ. မ့ၢ်ပှၤတနီၤနီၤန့ၣ် အသးစၢ်န့ၣ် ဟံးထီၣ်အဝၤလၢအသီအိၣ်လီၤ. ဘၣ်ဆၣ်သနာ်က့ ခီဖျိလၢတၢ်အဲၣ်ယၤ ဒီးအဲၣ်ပဒီပုၢ်ဝဲၢ်ဘၣ်နီၤ, ပဒီပုၢ်ဝဲၢ်ဖိအခံဂၤ ခီဖျိလၢတၢ်အဲၣ်ပှၤဒီး အဝဲန့ၣ် တဆီဟံၣ်ဆီဃီလၢအသီဘၣ်, အိၣ်ဒၣ်ဒ်အတၢ်မ့ၢ်တၢ် ဒ်မိၢ်လုၢ်ဒိၣ်ပှ့ၤဒိၣ်တဂၤအသိးလီၤ. အဃိသတးန့ၣ် လၢပကဘၣ်တဲဝဲဒၣ်တၢ်မ့ၢ်တၢ်တီတဝဲညါန့ၣ် ကလီၤဖိတဲ truth, tell the truth န့ၣ် ပကဘၣ်တဲတၢ်မ့ၢ်တၢ်တီဝဲန့ၣ် အဝဲမ့ၢ်တၢ်နီၢ်ကီၢ်လၢပဝဲတဂၤဘၣ်တဂၤအဂီၢ်လီၤ. တဘျီတခီၣ်ပမ့ၢ် ယမ့ၢ်တတဲဖျါထီၣ်ဘၣ် ယဟးတဘျီတခီၣ်မၤသးဒ်သိးလၢ ယသးန့ၣ်တမုာ်ဘၣ် ဒီးယသးန့ၣ်အဃၢ, ဒီးတဘျီခီၣ်န့ၣ် ပှၤတနီၤနီၤဒ်ကွၢ်ယၤဘၣ်နီၤ, ယ စိတ်ချမ်းသာ ပသံလီၤ, သးကွၢ်နၤမ့ၢ်န့ၣ် အေးချမ်း ပသံဘၣ်နီၤ. အနီၢ်န့ၣ် တကဲတကဲန့ၣ် ယမဲာ်သးန့ၣ်ဖျါလၢခုၣ်ခုၣ်ဖိလီၤ, ဘၣ်ဆၣ်သနာ်က့ ယသးန့ၣ် တဒ်န့ၣ်ဘၣ်နီၤ, တခုၣ်ဘၣ်, ယတၢ်တူၢ်ဘၣ်ခီၣ်ဘၣ်အိၣ်, ယ trauma ဖိသ့ၣ်တဖၣ်န့ၣ်အိၣ်အါမး, ဘၣ်ဆၣ်ယတတဲဖျါဘၣ်နီၤ. အဃိသတးန့ၣ် လၢမုၢ်အီၤဒီးကတီၢ်နၣ်ရံၣ်ဝဲဒ် တၢ်ကတိၤဖိတဖျၢၣ်လၢတဲပှၤလၢ truth, tell the truth န့ၣ် ပကဘၣ်တဲအီၤန့ၣ် တဘျီတခီၣ်န့ၣ် မ့ၢ်တၢ်ကီဝဲခဲဝဲလၢယဂီၢ်ဘၣ်နီၤ. အဃိသတးန့ၣ် မ့မ့ၢ်လၢ ဖဲလံာ်ယိၤဟၣ်အဆၢဒိၣ် 14 အဆၢဖိ 6 ဖဲန့ၣ်ပာ်ဖျါဝဲဒၣ်လၢ ခရံာ်မ့ၢ်ဝဲဒၣ်ကျဲ တၢ်မ့ၢ်တၢ်တီဒီးတၢ်မူန့ၣ်လီၤ. လၢပတၢ်မၤခဲလၢာ်အကျါ တဘျီတခီၣ်တၢ်ဂုၤတၢ်ဂၤန့ၣ် ပမ့ၢ်တတဲအီၤတၢ်တတီတလိၤန့ၣ် အတီအတိာ်ဘၣ်. ဘၣ်ဆၣ်သနာ်က့န့ၣ် ထဲတမံၤလၢခဲအံၤန့ၣ် ပဝဲလၢအမ့ၢ်ဝဲဒၣ်ပမၤသးခုစှၤဖံးတၢ်မၤန့ၣ် ကစၢ်ယွၤအကလုၢ်ကထါလၢသိၣ်လိနဲၣ်ယုာ်ပှၤန့ၣ် အဝဲအံၤန့ၣ်မ့ၢ်တၢ်လၢပကဘၣ်တဲအီၤတီတီလိၤလိၤ ဒီးမ့ၢ်တၢ်လၢအကါဒိၣ်လၢပဝဲသ့ၣ်တဖၣ်အဂီၢ် ဒီးဒ်န့ၣ်အသိး တၢ်မ့ၢ်တၢ်တီဝဲအံၤန့ၣ် မ့ၢ်တၢ်ဟ့ၣ်ပှၤလၢ တၢ်သူၣ်ခုသးခုတခါ ဒီးလီၣ်ဖျါထီၣ်စ့ၢ်ကီး တၢ်အဂ့ၤတခါစ့ၢ်ကီးန့ၣ်လီၤ. ဒီးဒ်န့ၣ်အသိး လံာ်ယိၤဟၣ်အဆၢဒိၣ် 1 အဆၢဖိ 17 စ့ၢ်ကီးန့ၣ် တၢ်ဘျုးတၢ်ဖှိၣ်ဒီးတၢ်မ့ၢ်တၢ်တီန့ၣ် အိၣ်ထီၣ်ဝဲဒၣ်လၢယ့ၣ်ၡူးခရံာ်အပူၤလီၤ. အဃိသတးန့ၣ် ကစၢ်ခရံာ်အနီၢ်ကစၢ်ဒၣ်ဝဲန့ၣ် အဝဲဟဲစိာ်န့ၢ်ပှၤဝဲဒၣ်တၢ်မ့ၢ်တၢ်တီ လၢပကဘၣ်မၤလိအီၤလၢ ဒ်သိးပကဘၣ်တဲဝဲဒၣ်တၢ်မ့ၢ်တၢ်တီအဂီၢ်စ့ၢ်ကီးန့ၣ်လီၤ. ဒီးကစၢ်ခရံာ်န့ၣ်စံးဝဲစ့ၢ်ကီးလၢ ပှၤလၢအသးကဆှီတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဃိသတးန့ၣ် လၢတၢ်န့ၣ်အဃိန့ၣ် ပကဘၣ်အိၣ်ဒီးသးကဆှီ ဒ်ကစၢ်ခရံာ်အနီၢ်ကစၢ်ဒၣ်ဝဲန့ၣ် တဲတ့ၢ်ပှၤသိၣ်လိနဲၣ်ယုာ်ပှၤအသိးစ့ၢ်ကီးန့ၣ်လီၤ. အဃိသတးန့ၣ် ပမ့ၢ်က့ၤကွၢ်က့ၤဒီးလၢ ပဝဲတဂၤဘၣ်တဂၤ ပတၢ်မ့ၢ်တၢ်ဒ်ကအိၣ်ဝဲဒၣ်အါမးလီၤ. အဃိသတးလၢပကဘၣ်တဲတၢ်မ့ၢ်တၢ်တီအဂီၢ်န့ၣ် တဘျီတခီၣ်န့ၣ် ကီခဲဝဲဒၣ်ဒိၣ်မး. ဘၣ်ဆၣ်သနာ်က့န့ၣ် ခီဖျိလၢကစၢ်ယွၤန့ၣ် သိၣ်လိနဲၣ်ယုာ်ပှၤ ဒီးစံးတ့ၢ်ပှၤလၢပကဘၣ်တဲအီၤတၢ်မ့ၢ်တၢ်တီအိၣ်ဝဲဒၣ်စ့ၢ်ကီးန့ၣ်လီၤ. လံာ်မးသဲအဆၢဒိၣ် 5 အဆၢဖိ 7 စ့ၢ်ကီးန့ၣ် တမ့ၢ်ထဲလၢတၢ်ဆိၣ်ဂ့ၤတခါဘၣ်, တဲစ့ၢ်ကီးလၢပသးမ့ၢ်ကဆှီန့ၣ် ပကထံၣ်ဘၣ်ဝဲဒၣ်ယွၤစ့ၢ်ကီးန့ၣ်လီၤ. အဃိသတးန့ၣ် အလီၢ်အိၣ်လၢပကဘၣ်ဟးဆှဲးဝဲဒၣ် တၢ်ဖျါလၢခိသ့ၣ်တဖၣ်, ဒီးတၢ်အဲၣ်လီၤသး, ဒီးဒ်န့ၣ်အသိးတၢ်ပာ်မၤသးသ့ၣ်တဖၣ်, ဒီးဒ်န့ၣ်အသိး တၢ်သးလၢတကဆှီသ့ၣ်တဖၣ်န့ၣ် အဝဲန့ၣ်ပကဘၣ်ဟးဆှဲးအီၤနီၤ, အဝဲမ့ၢ်စ့ၢ်ကီးတၢ်လၢအကါဒိၣ်တခါစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးလီၤ ပဝဲတဂၤဘၣ်တဂၤ ယမ့ၢ်ကွၢ်လီၤက့ၤယသးဘၣ်နီၤ, ယမ့ၢ်ဒၣ်ပှၤဂံၢ်စၢ်ဘါစၢ်တဂၤလီၤ. ဖဲအံၤ ယဟဲတုၤဖဲအံၤမး ယဘါယွၤလီၤဘၣ်နီၤ, လၢမဲာ်ညါခါန့ၣ် ယတထီၣ်သရိာ်စိမိၤ ယတဘါယွၤအါအါဒံးဘၣ်, ဒီးယလဲၤဒၣ်လၢယကစၢ်ကျဲလၢယတၢ်ဖံးတၢ်မၤဒၣ်ဝဲလီၤ. ယမ့ၢ်ဟဲတုၤလၢတၢ်ဘါယွၤသရိာ်န့ၣ် မ့ၢ်ဒၣ်လၢအိၣ်ဘှံးနံၤလီၤ. မ့ၢ်လၢဒီပြ့န့ၣ် ယဟဲတုၤလီၤတဘျီတခီၣ်လီၤ. လၢယဟဲတုၤတီအူစၢ်က့ဂၤန့ၣ် ယတဟဲဒံးဘၣ်. ခဲအံၤဒီးမးန့ၣ် ယဘါယွၤန့ၣ်မ့ၢ်ဘၣ်တဲန့ၣ် ဟဲအါထီၣ်က့ၤခဲအံၤလီၤဘၣ်နီၤ, မဲာ်ညါမဲာ်ညါန့ၣ် ယတသူၣ်ဘူၣ်ယသးဆူကစၢ်ယွၤဂီၤထံးအါအါဒံးဘၣ်ဘၣ်နီၤ. အဃိသတးန့ၣ် ယတဲလၢယတၢ်မ့ၢ်တၢ် ပကဘၣ်တဲတၢ်တီတီလိၤလိၤဘၣ်နီၤ. အဃိသတးန့ၣ် မ့ၢ်ဒၣ်မုၢ်ဂီၤတဂီၤညါအံၤန့ၣ် ပကအိၣ်ဒီးပတၢ်မ့ၢ်တၢ်အဂီၢ်န့ၣ် ပကဘၣ်တဲတၢ်တီတီလိၤလိၤနီၤ. အဃိသတးန့ၣ် အဝဲမ့ၢ်ဒၣ် တဂီၤညါအံၤ တၢ်ဟ့ၣ်ဘါဒီးတၢ်ဒုးသ့ၣ်နီၣ်ထီၣ်သကိးက့ၤ ပဝဲသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးတၢ်ဂ့ၢ်ခံဘီတဘီလၢအမ့ၢ်ဝဲဒၣ် မၤတၢ်လၢအဘၣ်နီၤ. ပကဘၣ်မၤတၢ်လၢအဘၣ်, ကလၤဝါဖိန့ၣ်တဲဝဲဒၣ်လၢ do the right thing, ပကဘၣ်မၤတၢ်လၢအဘၣ်နီၤ. လံာ်ယမိၤၡ့အဆၢဒိၣ် 6 အဆၢဖိ 18 ဖဲန့ၣ် ပကထံၣ်ဘၣ်ဝဲဒၣ်, ဒီးနမၤတၢ်လၢအတီ, ဒီးတၢ်အဂ့ၤလၢယွၤမဲာ်ညါ, ဒ်သိးတၢ်ကဂ့ၤထီၣ်လၢနဂီၢ်, ဒီးဒ်သိးနကလဲၤနုာ်ဒီးမၤန့ၢ်ကီၢ်အဂ့ၤလၢယွၤဆိၣ်ဂ့ၤ ဒီးနပၢ်တဖၣ်နီၤ. အဃိသတးန့ၣ် အဝဲန့ၣ်ပအဲၣ်ဒိးတဲဘၣ်နီၤ, ပကဘၣ်မၤတၢ်လၢအဘၣ်လီၤ. ပမ့ၢ်မၤတၢ်လၢအဘၣ်န့ၣ် တၢ်ဆိၣ်ဂ့ၤစ့ၢ်ကီးန့ၣ် ကပိာ်ထွဲထီၣ်ဝဲဒၣ်ပခံစ့ၢ်ကီးန့ၣ်လီၤ. ယအဲၣ်ဒိးတဲ ပဝဲသ့ၣ်တဖၣ်နီၤ, တဘျီတခီၣ်န့ၣ် ပအဲၣ်ဒိးမၤတၢ်ဂ့ၤလီၤ, ဘၣ်ဆၣ်သနာ်က့န့ၣ် တကဲထီၣ်တၢ်တဂ့ၤဘၣ်နီၤ. အဃိသတးန့ၣ် တဘျီတခီၣ် ယအိၣ်ဒီးယပုၢ်ဒ့မုၣ် ယပုၢ်ဒ့ခွါသ့ၣ်တဖၣ် ဘျီတခီၣ်န့ၣ် ယတဲဘၣ်အီၤဖးလံာ်ဖးလံာ်နီၤ. အဝဲသ့ၣ်တဖၣ်န့ၣ် မ့ၢ်ကွၢ်လၢတၢ်ဘူၣ်တၢ်ဘါန့ၣ် ready လီၤ. တၢ်ဘူၣ်တၢ်ဘါတခီဘၣ်န့ၣ် အဝဲသ့ၣ်တဖၣ်န့ၣ် ready န့ၣ် မ့ၢ်ကွၢ်ခုရှါနီၤ, လၢတၢ်ဘူၣ်တၢ်ဘါန့ၣ် တၢ်ခဲလၢာ်ခဲဆ့န့ၣ် ဘၣ်လီၤဘၣ်စးလီၤ. ဘၣ်ဆၣ်သနာ်က့န့ၣ် အဝဲသ့ၣ်တဖၣ်ကၢၣ်လၢဖးလံာ်တဘျီဘျီနီၤ. အဃိသတးန့ၣ် ပတဲအီၤလၢဖးလံာ်ဖးလံာ်, ဘၣ်ဆၣ်သနာ်က့န့ၣ် ပမ့ၢ်ဘၣ်ကွၢ်န့ၣ် အဝဲသ့ၣ်တဖၣ်န့ၣ် perfect ဒိၣ်န့ၢ်ယၤဒံး, အဝဲသ့ၣ်တဖၣ်န့ၣ် အတၢ်ဆၢကတီၢ်ဘၣ်န့ၣ် အဝဲသ့ၣ်တဖၣ်မၤဝဲဒၣ်လၢပှဲၤလီၤ. တဂၤလၢအမူအဒါလီၢ်န့ၣ် မၤဝဲဒၣ်လၢပှဲၤလီၤ. ယမၤအီၣ်မးတတုၤလီၤထီၣ်ဘးဒ်သိးအိၣ်ဘၣ်. ဘၣ်ဆၣ်သနာ်က့တဘျီခီၣ် ယတဲဘၣ်အီၤဖးလံာ်ဖးလံာ်ဘၣ်နီၤ, ယဘၣ်ယိၣ်လၢအဝဲသ့ၣ်တဖၣ်န့ၣ် သိးလၢ ဖးလံာ်သိးလၢ ပတဲအီၤလၢဒ်သိးကကဲထီၣ်ဝဲဒၣ် ပှၤကူၣ်ဘၣ်ကူၣ်သ့လီၤဘၣ်နီၤ. တဘျီတခီၣ်န့ၣ် လံာ်လဲၢ်သ့ၣ်တဖၣ်ဒီးကီဝဲအိၣ်ဝဲဒၣ်စ့ၢ်ကီး ဘၣ်ဆၣ်သနာ်က့ပဘၣ်တဲအီၤတဘျီတခီၣ်ဘၣ်နီၤ. အဃိသတးတဘျီခီၣ်န့ၣ် ပအဲၣ်ဒိးတဲအီၤလၢအဘၣ်လီၤ. ဘၣ်ဆၣ်သနာ်က့လၢပဂီၢ်န့ၣ် ကဲထီၣ်က့ၤလၢတၢ်တဘၣ်အိၣ်ဝဲဒၣ်စ့ၢ်ကီးဘၣ်နီၤ. တဘျီတခီၣ်ဒီးအဝဲသ့ၣ်တဖၣ်ဒ်တၢ်လီၤဘှံးလီၤတီၤကအိၣ်နီၤ ထီၣ်ကၠိ တဘျီခီၣ်ဒ်ဒီးကဘၣ်ဆ့ၣ်နီၤဒီနံၤဒီနံၤ ဒီးပနၢ်ပၢၢ်အီၤကဆီဒီး ဘၣ်ဆၣ်သနာ်က့တဘျီဘျီဒီးပတဲဘၣ်အီၤ အဃိသတးန့ၣ် လၢအဂီၢ်သ့ၣ်တဖၣ်ဒ်ကကဲထီၣ်တၢ် တဘျီတခီၣ်တၢ်သူၣ်တမုာ်တၢ်သးတမုာ် ဘၣ်ဆၣ်သနာ်က့ဒီးဝဲပှၤန့ၣ် ပမူပဒါအိၣ်လၢပကဘၣ်တဲအီၤဒီးပတဲဘၣ်အီၤတဘျီတခီၣ်စ့ၢ်ကီးလီၤ. အဃိသတးန့ၣ် ပတဲ ပကဘၣ်မၤတၢ်လၢအဘၣ်မ့ၢ်နီၤ တဘျီတခီၣ်န့ၣ် ကဲထီၣ်လၢတၢ်တဘၣ်အိၣ်ဝဲဒၣ်စ့ၢ်ကီးလီၤ. ဒီးယအဲၣ်ဒိးတဲဝဲဒၣ် တဘျီတခီၣ်ပဟဲလၢတၢ်ဘါယွၤသရိာ်လံ ဘၣ်ဆၣ်သနာ်က့ပသးန့ၣ်တအိၣ်လၢတၢ်ဘါယွၤသရိာ်ပူၤအိၣ်ဝဲဒၣ်စ့ၢ်ကီး အဝဲတမ့ၢ်တၢ်ဘၣ်ဘၣ်နီၤ. ယဖးဘၣ်ဝဲဒၣ်လံာ်ဖိတဘ့ၣ် ပှၤဒီတံၤဒီသကိးအိၣ်ဝဲဒၣ်ခံဂၤ ဒီးတံၤသကိးဖိခံဂၤဒီး တဘျီန့ၣ်တုၤလၢအိၣ်ဘှံးနံၤအဆၢကတီၢ် အတံၤသကိးဖိတဂၤဒီးဟဲဘါယွၤ မ့မ့ၢ်န့ၣ်တဂၤန့ၣ်လဲၤခွဲးအီၣ်ညၣ် ဒီးဖဲန့ၣ်အတံၤသကိးဖိလၢအလဲၤခွဲးအီၣ်ညၣ်တဂၤမ့ၢ် လဲၤခွဲးအီၣ်ညၣ်န့ၣ် အသးတအိၣ်လၢအလဲၤခွဲးအီၣ်ညၣ်ဘၣ်. တဲဝဲနီၤ တဲဝဲဒ်လဲၣ်န့ၣ်တဲ အအံၤမ့ၢ်တၢ်သကိးဖိတဂၤန့ၣ်ဟဲဘါယွၤမ့ၢ် ကမၤန့ၢ်ဘၣ်ပသံလီၤကစၢ်ယွၤကလုၢ်ကထါလီၤ. ဒီးအဝဲန့ၣ်ခွဲးအီၣ်ညၣ်န့ၣ် ဆိကမိၣ်ဝဲဒ်န့ၣ်လီၤ. ဒီးလၢအတံၤသကိးဖိလၢဟဲဘါအီၤယွၤတဂၤဒီး အဝဲန့ၣ်အသးတအိၣ်လၢတၢ်ဘါယွၤသရိာ်ဘၣ်. ဆိကမိၣ်ဝဲလၢအတံၤသကိးဖိလၢအလဲၤခွဲးအီၣ်ညၣ်တဂၤ အဝဲန့ၣ်တဲဝဲဒၣ်တၢ်သကိးဖိတဂၤမ့ၢ် လဲၤခွဲးအီၣ်ညၣ်မ့ၢ် အညၣ်ကန့ၢ်ပသံလီၤနီၤ. ဒီးအဝဲန့ၣ်ဆိကမိၣ်ဒၣ် အသးန့ၣ်ဒံဝံၤဒံဝီနီၤ အဝဲန့ၣ်တမ့ၢ်တၢ်လၢအဘၣ်ဘၣ်မ့ၢ်နီၤ. တဂၤဒီး ခွဲးအီၣ်ညၣ် ဆိကမိၣ်လၢအဘါယွၤဂၤဂ့ၤ အဘါယွၤဂၤဂ့ၤန့ၣ် ဆိကမိၣ်လၢလဲၤခွဲးအီၣ်ညၣ်ဂၤဂ့ၤ ဆိုတော့န့ၣ် တမ့ၢ်တၢ်လၢအဘၣ်ဘၣ်နီၤ တမ့ၢ်လၢပကမၤန့ၢ်အီၤနီတခါဘၣ်. အဃိသတးန့ၣ် တဘျီတခီၣ် ပဟဲတုၤလၢတၢ်ဘါယွၤသရိာ် ပသးန့ၣ်အိၣ်လၢတၢ်ပျီအိၣ်ဝဲဒၣ်စ့ၢ်ကီးနီၤ. အဃိသတးန့ၣ် အဝဲတမ့ၢ်တၢ်လၢအဘၣ်ဘၣ်နီၤ. အဃိသတးန့ၣ် တၢ်ဖံးတၢ်မၤ ပတဲလၢတၢ်ဖံးတၢ်မၤတဂ့ၤတဘၣ်စံးတၢ်န့ၣ် အဝဲမ့ၢ်ဝဲဒၣ်တၢ်သးဒိၣ်ထီၣ်ညီညီဖိ ဒီးတၢ်သူၣ်ကါသးကါ ဒီးတၢ်ကွၢ်တလီၤဝဲဒၣ်ပှၤအဂၤ ဒီးတၢ်အ့ၣ်လိာ်ဆိးက့လိာ် ဒီးတၢ်သးအိၣ်လၢမၤသံမၤဝီဝဲဒၣ်ပှၤအဂၤသ့ၣ်တဖၣ်န့ၣ် အဝဲတၢ်ပာ်သးလၢတဂ့ၤလီၤ. အဝဲမ့ၢ်တၢ်လၢအမၤဟးဂူာ်ဟးဂီၤဝဲဒၣ် ပဝဲသ့ၣ်တဖၣ်စ့ၢ်ကီးန့ၣ်လီၤ. လံာ် 1 မိၤၡ့အဆၢဒိၣ် 4 အပူၤန့ၣ် ပကထံၣ်ဘၣ်ဝဲဒၣ် မဟါကၢၣ်လီၤ. ပမ့ၢ်ဟဲထီၣ်ဝဲဒၣ် Bible study န့ၣ် ပပၢ်သရၣ်ဒိၣ်တဲပှၤလီၤ. စီၤကၤယံၣ်ဒီးစီၤဟ့းဘ့လး အဒီပုၢ်ဝဲၢ်ခံဂၤအဂ့ၢ်နီၤ. စီၤကၤယံၣ်န့ၣ် အဝဲအိၣ်ဒီးသးလၢအတဂ့ၤ လၢအကူၣ်အၢကူၣ်သီဝဲဒၣ်အပုၢ် လၢအဖီခိၣ်ဝဲအဖီခိၣ်န့ၣ် ခီဖျိလၢတၢ်လုၢ်တၢ်မၤဘူၣ်အဝဲန့ၣ် အဝဲန့ၣ်အသးဒိၣ်ထီၣ်န့ၣ် ညီဝဲဒၣ်နီၤ. အဃိသတးန့ၣ် ပသ့ၣ်ညါဘၣ်လၢအသးဟ့ဝဲဒၣ်အပုၢ်, အသးဟ့ဝဲဒၣ်အပုၢ် ခီဖျိလၢအဝဲအနီၢ်ကစၢ်ဒၣ်ဝဲလီၤနီၤ, မတၤမးတဟဲမၤအီၤတၢ်နီတမံၤဘၣ်နီၤ, အဝဲန့ၣ်အတၢ်သးဒိၣ်ထီၣ်ဝဲန့ၣ် ခီဖျိလၢအနီၢ်ကစၢ်ဒၣ်ဝဲလီၤ. အတၢ်လုၢ်န့ၣ်တမ့ၢ်တၢ်ဘၣ်ဝဲဒၣ်ကစၢ်ယွၤအသးအဃိသတးန့ၣ်, ခီဖျိလၢအပုၢ်ဒ့ခွါအတၢ်လုၢ်န့ၣ် အတၢ်ဘၣ်ကစၢ်ယွၤအသးဒီးကစၢ်ယွၤန့ၣ် ဘၣ်သးဝဲဒၣ်အပုၢ်ဒ့ခွါအတၢ်လုၢ်အဃိသတးန့ၣ် အဝဲန့ၣ်သူၣ်ဒိၣ်သးဖျိးတၢ်, ဒီးအိၣ်ဝဲတၢ်လၢအပုၢ်ဒ့ခွါအဖီခိၣ်, တုၤဒၣ်လဲာ်အဝဲန့ၣ်မၤသံဘၣ်ဝဲဒၣ်အပုၢ်ဒ့ခွါစ့ၢ်ကီးန့ၣ်လီၤ. အဝဲန့ၣ် ပမ့ၢ်တဲ တမ့ၢ်တၢ်လၢအတဘၣ်တခါန့ၣ်သ့ဝဲဒၣ်လီၤ. အဃိသတးန့ၣ် မုၢ်မဆါတနံၤအံၤန့ၣ် ပထံၣ်ဘၣ်ဝဲဒၣ်ဟီၣ်ခိၣ်အတၢ်မၤအသးသ့ၣ်တဖၣ်န့ၣ် တၢ်မၤသံမၤဝီ ဒီးအိၣ်အၢကူၣ်သီထီဒါလိာ်အသးန့ၣ် အိၣ်ဒၣ်ထဲလၢ ပဝဲတဂၤဘၣ်တဂၤအဖီခိၣ်လီၤနီၤ. ဒီးလၢတၢ်ဆၢကတီၢ်ဒ်န့ၣ် ပနၢ်ဟူဘၣ် ဒီးပထံၣ်ဘၣ်စ့ၢ်ကီးလၢပမဲာ်ပနါစ့ၢ်ကီးလီၤ. အဃိသတးန့ၣ် တၢ်မၤအံၤန့ၣ် ခီဖျိလၢ ပတူၢ်လိာ်ဝဲဒၣ် တၢ်သးဒိၣ် ဒီးခီဖျိလၢပတူၢ်လိာ်ဝဲဒၣ်တၢ်သးဟ့ညီညီအဃိသတးန့ၣ် သူၣ်အၢသးသီသ့ၣ်တဖၣ်န့ၣ် လိၣ်ဘၢကွံာ်ဝဲဒၣ်ပသး, ဒီးသးလၢအတဂ့ၤတဖၣ်အံၤန့ၣ် ပမၤဘၣ်အီၤ ဒီးခီဖျိလၢတၢ်သ့ၣ်တဖၣ်အံၤအဖီခိၣ်န့ၣ် ပလဲၤတ့ၢ်ဘၣ်အီၤအပူၤ ဒီးပထံၣ်ဘၣ်ဝဲဒၣ်လၢလၢပှဲၤပှဲၤလီၤ. အဃိသတးန့ၣ် လၢသးဝဲအံၤအပူၤန့ၣ် ပမၤတၢ်မ့ၢ်တဘၣ်တဘျီဃီန့ၣ် အဝဲသးသ့ၣ်တဖၣ်န့ၣ် အဝဲန့ၣ်အိၣ်ဖျါထီၣ်ဝဲဒၣ်ခဲလၢာ်ခဲဆ့လီၤ. အဃိသတးန့ၣ် လၢလံာ်တဘ့ၣ်အပူၤယဖးဘၣ်ဝဲဒၣ် ပဝဲပိာ်မုၣ်သ့ၣ်တဖၣ်နီၤ သးစၢ်မ့ၢ်ဂ့ၤ သးပှၢ်မ့ၢ်ဂ့ၤန့ၣ် အါစုအါဘျီန့ၣ် ပကွၢ်လီၤဝဲဒၣ် မၢ်လၢအမ့ၢ်ဒၣ်မဲာ်ထံကလၤ ဒ်သိးလၢ ပကွၢ်လီၤပသး ပကဆဲးဃံဆဲးလၤပသး ဒ်သိးလၢပကဂ့ၤထီၣ် ပကဂ့ၤအဂီၢ် ဒီးပကွၢ်လီၤပသးန့ၣ် ဘၣ်လီၤဘၣ်စးအီဂၤ န့ၣ် ပကွၢ်လီၤပသးလၢမဲာ်ထံကလၤကိးနံၤဒဲး. အဃိသတးန့ၣ် ဒ်န့ၣ်အသိးလီၤ. လၢပတၢ်ကွၢ်လီၤပသးဝဲန့ၣ် ဒ်သိးပကမၤဂ့ၤထီၣ်ပသး ပကဘှီဂ့ၤထီၣ်ပသးလီၤ. ဘၣ်ဆၣ်သနာ်က့ သးလၢပကမၤဂ့ၤထီၣ်သး တခါန့ၣ် အဝဲန့ၣ်လီၤဂာ်ဒီးလၢ မဲာ်ထံလၤဒ်သိးလၢပကွၢ်လီၤပသးလီၤ. အဃိသတးသးဝဲန့ၣ် လီၤဂာ်တၢ်ဝဲန့ၣ်န့ၣ် အဃိသတးန့ၣ် မ့ၢ်တၢ်အကါဒိၣ်လီၤ. ပကဘၣ်က့ၤကွၢ်လီၤက့ၤအီၤဘၣ်နီၤ ဒ်သိးပကွၢ်လီၤမဲာ်ထံကလၤအသိးလီၤ. အဃိသတးန့ၣ် ကစၢ်ယွၤအကလုၢ်ကထါန့ၣ်စံးဘၣ်ပှၤလၢ ပကဘၣ်ဖးအီၤဒီးရ့လိာ်ပသးဒီးယွၤ ဒီးဒ်သိးပကထံၣ်လီၤက့ၤပသူၣ်အၢသးသီလၢအအိၣ်လၢပသးပူၤသ့ၣ်တဖၣ်လီၤ. ဒ်သိးလၢသူၣ်အၢသးသီသ့ၣ်တဖၣ်န့ၣ် ပကဆီတလဲက့ၤအီၤလၢသူၣ်ဂ့ၤသးဝါသ့ၣ်တဖၣ်ကသ့ကန့ၢ်အဂီၢ်န့ၣ် အဝဲန့ၣ်ပကဘၣ်က့ၤကွၢ်လီၤက့ၤ ပသးဒ်သိးပကွၢ်လီၤဝဲဒၣ်မဲာ်ထံကလၤအသိးစ့ၢ်ကီးန့ၣ်လီၤ. အဃိသတးန့ၣ် ကစၢ်ယွၤစ့ၢ်ကီးန့ၣ် အဝဲအဲၣ်ဒိးဝဲလၢအဖိအလံၤကိးဂၤဒဲးန့ၣ် ကဘၣ်က့ၤကွၢ်လီၤက့ၤအသး ဒီးတၢ်မၤလၢပမၤအီၤန့ၣ် ဘၣ်အီၤဂၤ တဘၣ်အီၤဂၤန့ၣ် ပက့ၤဆိကမိၣ်လီၤက့ၤအီၤလီၤတံၢ်လီၤဆဲးန့ၣ် အဝဲအံၤန့ၣ် မ့ၢ်ဝဲဒၣ် တၢ်ဂ့ၢ်ခံဘီတဘီလၢအမ့ၢ်ဝဲဒၣ် do the right thing နီၤ ပကဘၣ်မၤတၢ်လၢအဘၣ် အဝဲ တၢ်ဂ့ၢ်ခံဘီတဘီလၢအသိၣ်လိပှၤစ့ၢ်ကီးန့ၣ်လီၤ. အဃိသတးန့ၣ် လၢမုၢ်ဂီၤဒီးကတီၢ်နၣ်ရံၣ်ဝဲ တၢ်ဂ့ၢ်ဝဲအံၤန့ၣ် လၢခံန့ၣ်အဲၣ်ဒိးတဲဝဲလီၤ. ပကအိၣ်ဒီးပတၢ်မ့ၢ်တၢ်နီၢ်နီၢ်န့ၣ် တၢတဘီဒ်ယပာ်လီၤဝဲလၢယကစၢ်ထုးထီၣ်ဝဲဒၣ်မ့ၢ်ဝဲဒၣ် ပကဘၣ်တဲတၢ်မ့ၢ်တၢ်တီလီၤ. ဒီးခံဘီတဘီန့ၣ် ပကဘၣ်မၤတၢ်လၢအဘၣ်လီၤ. ပမ့ၢ်တဲတၢ်မ့ၢ်တၢ်တီ ဒီးပမ့ၢ်မၤတၢ်လၢအဘၣ်န့ၣ် ပတၢ်မ့ၢ်တၢ်န့ၣ် ကအိၣ်ဖျါလၢအဂ့ၤလီၤ. ဒီးပတၢ်မ့ၢ်တၢ်နီၢ်နီၢ်ဝဲန့ၣ် ကဖျါဃံဖျါလၤဒီး ဒီးပှၤအဂၤအဂီၢ်စ့ၢ်ကီးန့ၣ် ကမ့ၢ်တၢ်လၢအဂ့ၤတခါ ဒီးကဲဒိကွၢ်လိ ကဲတၢ်ကပီၤလၢအဂ့ၤဒီးအဂ့ၤကတၢၢ်န့ၣ် ပသမၢအီၤအလီၢ်တအိၣ်ဘၣ်စ့ၢ်ကီးန့ၣ်လီၤ. အဃိသတးန့ၣ် မုၢ်ဂီၤဒီးကတီၢ်နၣ်ရံၣ်ဝဲ တၢ်ဂ့ၢ်အခိၣ်တီဖိစံးဘၣ်ပှၤလၢ ပတၢ်မ့ၢ်တၢ်နီၢ်နီၢ်န့ၣ် ပဟ့ၣ်ဂံၢ်ဘါလိာ်ပသးလၢတၢ်ဂ့ၢ်ဖိ ခံဘီဝဲဒ်ယနာ်သပှၢ်ကတၢၢ်လၢ ပဝဲကိးဂၤဒဲး တနီၤနီၤဒုး ကသ့ၣ်ညါတ့ၢ်လံ ဒီးကမၤလိတ့ၢ်ဝဲဒံး ဘၣ်ဆၣ်သနာ်က့န့ၣ် ကမ့ၢ်ဒၣ်တၢ်လၢအဒုးသ့ၣ်နီၣ်ထီၣ်သကိးက့ၤ ပသးလၢမုၢ်ဂီၤဒီးကတီၢ်နၣ်ရံၣ်ဝဲအံၤ လၢပဝဲယွၤအပှၤဂီၢ်မုၢ် လၢဖဲပာ်ဖှိၣ်ထီၣ်ပသးလၢမဲာ်သကိးမဲာ်မ့ၢ်ဂ့ၤ ပခိၣ်ပနၢ်လုၢ်ဒိၣ်ပှ့ၤဒိၣ်တနီၤနီၤလၢဆဲးကျိးန့ၢ်တီအပူၤ ကိးဂၤဒဲးအဂီၢ် အဝဲကမ့ၢ်ဒၣ်တၢ်ဂံၢ်ဘါတဆံးတက့ၢ်စ့ၢ်ကီးန့ၣ်လီၤ. ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ ဒီးကဆိၣ်ဂ့ၤက့ၤပဝဲယွၤအပှၤဂီၢ်မုၢ် ကိးဒံကိးနီၢ်ဒဲးစ့ၢ်ကီးန့ၣ်တက့ၢ်. အခဲအံၤန့ၣ် ပကနၢ်ဟူဘၣ်တၢ်သးဝံၣ်လၢ ပုၢ်ဒ့ခွါသ့ၣ်တဖၣ်အအိၣ်စ့ၢ်ကီးန့ၣ်လီၤ.